မဆါအံၤ ကၠူၤလါထီၣ် 22 သီ တၢ်ကစီၣ်, တၢ်ကစီၣ်အဆိကတၢၢ် ပကိကီၢ်ဒိၣ် ပျံၤကီၢ်ရ့ၣ် ပဒၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ကပစ 16 သုး တၢ်မဲာ်ညါတၢ်လီၢ်ကဝီၤ ပှၤ 500 တၢ်လူၢ်ခိၣ်ကပိာ်ကပၤန့ၣ် ကၠူၤလါထီၣ် 21 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤပှၤသုးဖိဒီး အာရက္ခအသုးမုၢ် AA ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone ဒီး ပၣ်ရမီၣ်တၢ် အကဘီယူၤ ဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ် ဒီးတုၤလၢမဆါအံၤ ကၠူၤလါထီၣ် 22 သီ မုၢ်ဃ့ၢ်လီၤအဆၢကတီၢ် တၢ်ဒုးကဲထီၣ်အိၣ်အဖၢမုၢ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် ကညီဒီကလုာ်စၢဖှိၣ် KNU သုးက့သၢပၢလီၢ်ကဝီၤ မူကီၢ်ဆၣ် ဒိဒိၣ်အသဝီအကိးညါပူၤ သုးမီၤစိရိၤအပှၤသုးဖိ ခမရ 439 အသုးတၢ်လီၢ်ကဝီၤန့ၣ် ကၠူၤလါထီၣ်အသီ 20 ဟါခီအဆၢကတီၢ် KNLA သုးရ့ၣ်ဃိးအပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိအိၣ်န့ၣ် မၤန့ၢ်ဝဲ MA1 အကျိခံခိၣ်ဒီး MA3 အကျိတခိၣ်အိၣ်န့ၣ်လီၤ. ဖဲပကိကီၢ်ဒိၣ် ယ့ၤဒၣ်ရှ့ကီၢ်ဆၣ် ဃိၣ်လိာ်ကျိအမုၢ်ဟဲထီၣ်တခီပၤ တၢ်ဒုးကဲထီၣ်အိၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်ကိးမုၢ်နံၤန့ၣ်လီၤ. ဃိၣ်လိာ်ကျိအမုၢ်ဟဲထီၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ စွၣ်ယွၤမးသုးတၢ်လီၢ်ကဝီၤ သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤအလီၢ်ခံ သုးမီၤစိရိၤပှၤသုးဖိအဂၤ 600 အသုးကျိၤဟဲထီၣ်အဃိခံခီယၢ်ဘး တၢ်ဒုးကကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအသုးကဘီယူၤဟဲတ့ၢ်လီၤမ့ၣ်ပိၢ် ဒီးအပှၤသုးဖိသ့ၣ်တဖၣ်ဝၤနုာ်လၢသဝီသ့ၣ်တဖၣ်အကိးညါပူၤ ဒွဲၣ်အူကွံာ်သုးဖိသဝီဖိအဟံၣ်သ့ၣ်တဖၣ်လၢမ့ၣ်အူအဃိ ပဒၣ်ကီၢ်အသဝီ, နကၠးအသဝီ, အ့ကၠံဘၣ်အသဝီ သုးဖိသဝီဖိသ့ၣ်တဖၣ်ဘၣ်ထီၣ်တဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ပိာ်ပၠ့ကီၢ်ဆၣ် ယိၤကီၢ်ဒီးကီၢ်ပယီၤအဆၢ ယွၤဟ့ၣ်လူၤအသဝီ အကပၤ 505 တၢ်လူၢ်ခိၣ်အဖီခိၣ်န့ၣ် ကၠူၤလါထီၣ် 21 သီ ဂီၤခီနၣ်ရံၣ် 10 အဆၢကတီၢ် သုးမီၤစိရိၤအသုး jet fighter ဟဲတ့ၢ်လီၤပၣ် 300 မ့ၣ်ပိၢ်ခံဖျၢၣ် ဒီးလီၤတဲာ်လၢပှၤကိးညါပူၤအဃိ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ယွၤဟ့ၣ်လူၤအသဝီန့ၣ်အိၣ်ဖဲယိၤကီၢ် ဆိဖီကီၢ်ရ့ၣ် အကပၤသဝီတဖျၢၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် သုးမီၤစိရိၤပှၤသုးဖိအဂၤ 100 အသုးကျိၤဟဲထီၣ်ဒီး ကၠူၤလါထီၣ် 19 သီအနံၤ ဝၤနုာ်ဝဲလၢမၤမဲာ်ဆှးအသဝီကိးညါပူၤ ခးဝ့ၤဝီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ကၠူၤလါထီၣ်အသီ 20 မုၢ်ဃ့ၢ်လီၤအဆၢကတီၢ် မၤမဲာ်ဆှးအသဝီအဖုကရၢ ယဲအိၣ်အသဝီအကပၤတုၤအဆၢကတီၢ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအိၣ်န့ၣ်လီၤ. တၢ်ဒုးစးကဲထီၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်ဒီး တုၤလၢမုၢ်နၤခီအဆၢကတီၢ် တၢ်ဒုးအိၣ်အဖၢမုၢ်န့ၣ်လီၤ. သုးကျိၤဟဲထီၣ်အဆၢကတီၢ် ခးဝ့ၤဝီၤဒၣ်လၢကျိဖးဒိၣ်အဃိ တၢ်ဒုးတချုးကဲထီၣ်အဆၢကတီၢ်န့ၣ် မၤမဲာ်ဆှးအသဝီအဖုကရၢ ပနၢ်ထီအသဝီ, ကၣ်ကိအသဝီ, ယဲအိၣ်အသဝီ, ခီနၣ်ပၠ့ၣ်အသဝီ, ယ့ၣ်ဝါအသဝီ, သဝီခဲလၢာ်ခဲဆ့ယဲၢ်ဖျၢၣ် ဒူဖိသဝီဖိသ့ၣ်တဖၣ်ဘၣ်ထီၣ်တဃ့ၢ်မှံဟးဖျိးအိၣ်န့ၣ်လီၤ. တဝဲၢ်ကီၢ်ဆၣ် စဟးအသဝီလီၢ်ကဝီၤ သုးမီၤစိရိၤအသုးကျိဖးဒိၣ်တၢ်လီၢ်ကဝီၤဒီး ယ့ၣ်ဖၠူၣ်ကီၢ်ဆၣ် ကၠီကညးအသဝီ သုးမီၤစိရိၤအသုးကျိဖးဒိၣ်တၢ်လီၢ်ကဝီၤ သ့ၣ်တဖၣ်န့ၣ် မၤမဲာ်ဆှးသဝီအဖုကရၢကိးညါပူၤ ကၠူၤလါထီၣ် 21 သီအနံၤ ခးလီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် စဝဲအသဝီအဖုကရၢ ဖးနံၣ်အသဝီဒီး လ့မၢ်အသဝီသ့ၣ်တဖၣ်န့ၣ် ကၠူၤလါထီၣ် 22 သီ မုၢ်ဆါဂီၤခီ 8 နၣ်ရံၣ် 45 မံးနံး ဒီးတုၤလၢ 9 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤ အသုးကဘီယူၤခံစိၤဟဲတ့ၢ်လီၤမ့ၣ်ပိၢ်ခံဝီအိၣ်ဒီး သုးကဘီယူၤဖီခိၣ်ပှၤသုးဖိခးလီၤဒၣ်လၢစဲးလဲၣ်သ့ၣ်တဖၣ်အိၣ်န့ၣ်လီၤ. ကၠူၤလါထီၣ် 21 သီ ဟါခီ 5 နၣ်ရံၣ် 45 မံးနံးဒီးတုၤလၢ မုၢ်နၤခီနၣ်ရံၣ် 10 အဆၢကတီၢ် စ့အသဝီ သုးမီၤစိရိၤအသုး ခမရ 556 သုးရ့ၣ်အပှၤသုးဖိသ့ၣ်တဖၣ်န့ၣ် ဖးနံၣ်အသဝီဒီး လ့မၢ်အသဝီကိးညါပူၤ ခးလီၤဒၣ်လၢကျိဖးဒိၣ်နွံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.